ဟါလၢအဂ့ၤ ဒီပုၢ်ဒီဝဲၢ်တံၤသကိးသ့ၣ်တဖၣ်နီၤ, အဝဲဒၣ် ယကွၢ်လီၤဒီးယခိၣ်တခါအံၤ လီၤဘူးလီၤဘု, လီၤဘူးလီၤဘုဒီး ဘၣ်ခွဲးပဲဘၢဝဲတစဲးဖိ, ယဆိကမိၣ်သးလၢအနံၣ်တအါလၢၤဘၣ် ယတၢ်မဲာ်ညါတဂ့ၤဘၣ်ဒီး ကလီၤမၢ်သဒၣ်ယၤ, မ့ၢ်လီၤမၢ်သဒၣ်ယၤဘျီန့ၣ်ဒီး ယခိၣ်ကလံၤအဝဲန့ၣ်ဒုး ပယီၤတဲဝဲဟီၣ်ပံလီၤ, ကွၢ်နီၣ်ကွၢ်ဃာ်လီၤသးက့နီၤ, မုၢ်တနံၤယခိၣ်မ့ၢ်လီၤဘူးဘၣ်ဖုးနီၤ. OK, အဝဲတဟါညါအံၤ တၢ်လၢခိၣ်လီၤဘူးတၢ်ဂ့ၢ်ဒီး ယဆိကမိၣ်သးလၢစံၣ်တပူၤဘၣ်, စံၣ်တပူၤဘၣ်, ဘၣ်ဆၣ်သနာ်က့န့ၣ်ဒီး အဝဲဒၣ်တဘၣ်တၢ်နီတမံၤဘၣ်နီၤ, တၢ်မ့ၢ်ဝဲဒၣ်တၢ်မ့ၢ်တၢ်တီတခါနီၤ လၢပစံၣ်အီၤတပူၤဘၣ် ပကဘၣ်သဂၢၢ်အီၤန့ၣ်လီၤနီၤ. OK, တနံၤညါအံၤ တၢ်ကစီၣ်န့ၣ်ဒီး ယဟံးန့ၢ်ဝဲဒၣ်လၢ ข่าวสดออนไลน์ နီၤ, ข่าวสดออนไลน์ န့ၣ် ကွဲးလီၤဝဲဒၣ် တၢ်ကစီၣ်တခါအံၤန့ၣ် ဖဲတနံၤညါအံၤလီၤနီၤ, ဖဲလါထီၣ် 13 သီ နီၤ, အဝဲဒၣ် 6, 2021 နီၤ, ကွဲးဝဲဒၣ်ဖဲမီၢ်ဂီၤနီၤ, မုၢ်တဝါလါတဝါဒံးဘၣ် ဖဲ 2 နၣ်ရံၣ် 19 ပနံး နီၤ, အတၢ်ကွဲးခိၣ်တီန့ၣ် တဲဝဲဒၣ်လၢ คุกนรกอินเส่ง ขังนักข่าวอเมริกัน ผู้รายงานความจริงในพม่า တဲဝဲဒၣ်လၢ အ့စ့ၣ် လရာ်အဃိး နီၤ, ကဲဝဲဒၣ်ဃိးတခါလၢပျိးဃာ်ဝဲဒၣ်ပှၤမၤတၢ်ကစီၣ်နီၤ, ပှၤအမဲရကၤဖိ လၢအမၤတၢ်ကစီၣ် လၢပာ်ဖျါထီၣ်ဝဲဒၣ်တၢ်မ့ၢ်တၢ်တီ နီၤ, လၢကီၢ်ပယီၤပူၤတၢ်အိၣ်သးသ့ၣ်တဖၣ်န့ၣ်လီၤ. အခီပညီန့ၣ် ပှၤအမဲရကၤဖိ နီၤ, လၢပှၤဖီၣ်အီၤချုးသ့ၣ်တဖၣ်န့ၣ် ဘၣ်တၢ်လဲၤပျိးနုာ်ဃာ်အီၤလၢ အ့စ့ၣ်အဃိးပူၤ, ဒီးယိၤကိးဝဲဒၣ်ဃိးတခါအံၤန့ၣ် လရာ်အဃိးပူၤ နီၤ, အခီပညီန့ၣ် ကနးကကျံၤထဲလဲၣ်ဒုးပတဲတဘၣ်ဘၣ်နီၤ, မ့ၢ်တုၤလၢပှၤကိးဝဲဒၣ်လၢ လရာ်တဘျီန့ၣ်နီၤ. တၢ်ကစီၣ်န့ၣ် တဲဝဲဒၣ်ဒ်အံၤနီၤ, CNN ပာ်ဖျါဝဲဒၣ်နီၤ, ဘၣ်ထွဲဘၣ်ဃးလိာ်သးဒီး ပှၤအမဲရကၤမၤတၢ်ကစီၣ်တဂၤ နီၤ, လၢဘၣ်တၢ်ဖီၣ်အီၤချုးဖဲကီၢ်ပယီၤအပူၤ နီၤ, ဒီးဘၣ်တၢ်သ့ၣ်ညါဝဲဒၣ်လၢ အ့စ့ၣ်အဃိးပူၤန့ၣ် တဲဝဲနီၤ, ပှၤမၤတၢ်ကစီၣ်တဘျုးဂၤညါ နီၤ, လၢပှၤလဲၤပျိးပှၤလဲၤဒုးဃာ်အသုဝဲဖဲန့ၣ်သ့ၣ်တဖၣ်န့ၣ် နီၤ, ဒီးတကးဒံးစ့ၢ်ကီးဘၣ် နီၤ, ပှၤလၢဃ့ထီၣ်တၢ်သဘျ့ ပှၤလၢဃ့ထီၣ် အဝဲဒၣ် democracy သ့ၣ်တဖၣ်န့ၣ် ဘၣ်တၢ်လဲၤပျိးနုာ်ဃာ်အီၤလၢဃိာ်ပူၤတတီၤအံၤစ့ၢ်ကီးန့ၣ်လီၤ. တမ့ၢ်ထဲလၢ ဖဲမ့ၢ် online သ့ၣ်တဖၣ်ဟံးဆူၣ်တၢ်စိတၢ်ကမီၤတမ့ၢ်ဘၣ်. ဃိာ်တတီၤအံၤန့ၣ် ပှၤပျိးဃာ်ပှၤကညီလၢညါအနံၣ်လၢအဆံသ့ၣ်တဖၣ်အဆံလံ နီၤ, နမၤတၢ်ကမၣ်ဘၣ်ထွဲဘၣ်ဃးလိာ်သးဒီးတၢ်ဂ့ၢ်တၢ်ကျိၤလၢအဒိၣ်အထီဧါ, ဘၣ်ထွဲဘၣ်ဃးလိာ်သးဒီးတၢ်ပူထီၣ်လီၤထီၣ်ဧါ, ပှၤလဲၤပျိးနုာ်ဖဲန့ၣ်ခဲလၢာ်ခဲဆ့န့ၣ်လီၤ. တၢ်ကစီၣ်န့ၣ်တဲဝဲဒၣ်ပှၤအမဲရကၤဖိတဂၤအမံၤဝဲဒၣ်လၢ Danny Fenster အသးအိၣ်ဝဲဒၣ် 37 နံၣ် နီၤ, ဖဲအပူၤကွံာ်န့ၣ်ဒီး ဘၣ်တၢ်ဖီၣ်အီၤချုး နီၤ, ဖဲဝ့ၢ်တကူၣ်ပူၤန့ၣ်လီၤ. ဖဲဝ့ၢ်တကူၣ်ကဘီယူၤပျီဖဲလါမ့ၤ 24 သီ ဖဲန့ၣ်အခါန့ၣ် နီၤ, အဝဲဒၣ်န့ၣ် ဘူးကထူၣ်ဖျဲးလံ နီၤ, ကဒီးထီၣ်ကဘီယူၤကက့ၤလၢကစၢ်ဒၢးကစၢ်လီၢ်လီၤ. နီၤ, တၢ်ကစီၣ်န့ၣ်တဲဝဲဒၣ်ဒ်န့ၣ် နီၤ, အဝဲဒၣ်မ့ၢ်ပှၤအိၣ်ဝဲဒၣ်လၢဝ့ၢ်န့ၣ် Detroit နီၤ, လၢ Michigan နီၤ, အဝဲဒၣ်မၤဝဲဒၣ် တၢ်ကစီၣ်သဘျ့တခါအမံၤဝဲဒၣ်လၢ Frontier Myanmar နီၤ, အခီပညီန့ၣ် အဝဲဒၣ် report ဒီးပာ်ဖျါဝဲဒၣ် တၢ်ဂ့ၢ်လၢအကဲထီၣ်သးလၢကီၢ်ပယီၤပူၤသ့ၣ်တဖၣ်န့ၣ် နီၤ, ယိၤတဲဝဲဒၣ်လၢ นำเสนอข่าวการกองทัพรัฐประหาร နီၤ, และใช้ความรุนแรงสลายการชุมนุมของประชาชน အဝဲဒၣ်ပာ်ဖျါထီၣ်ဝဲဒၣ်ပယီၤသုးအတၢ်အၢတၢ်သီသ့ၣ်တဖၣ်န့ၣ် သူဝဲဒၣ်တၢ်ဆူၣ်မဲာ်ကဲၤမဲာ်လၢမၤလီၤပြံပြါဝဲဒၣ်ပှၤလၢအလဲၤပာ်ဖျါထီၣ်သးသ့ၣ်တဖၣ်န့ၣ် နီၤ, ဒီးပှၤလၢထံၣ်ဃုာ် ပှၤလၢတၢ်ထံၣ်တလီၤပလိာ်ဒီးပယီၤသုးဘၣ်သ့ၣ်တဖၣ်န့ၣ် နီၤ, ဘၣ်တၢ်ပာ်ဖျါထီၣ်ဝဲဒၣ်လၢပှၤတဂၤအံၤ နီၤ, လၢကီၤလၤဝါတဂၤဃီအမံၤဝဲဒၣ်လၢ ခီနီၤ Danny Fenster တဂၤအံၤန့ၣ်လီၤ. အဝဲဒၣ်ပာ်ဖျါထီၣ်ဝဲဒၣ် ဘၣ်ထွဲဘၣ်ဃးလိာ်သးဒီးပယီၤသုးအတၢ်အၢတၢ်သီသ့ၣ်တဖၣ်န့ၣ် ဒီးတဲဝဲဒၣ်လၢဖဲ ပယီၤသုးအိၣ်ဝဲအဝံသးစူၤ ဖဲကီၢ်ပယီၤ နီၤ, ဖဲကီၢ်ပယီၤအိၣ်လၢခီၣ်ဖံးသုးအဖီလာ်တၢ်ပၢအလီၢ်ခံန့ၣ် ပှၤမၤတၢ်ကစီၣ်သ့ၣ်တဖၣ်န့ၣ် နီၤ, ဘၣ် report ဘၣ်ပာ်ဖျါထီၣ်တၢ်ကစီၣ်သ့ၣ်တဖၣ်န့ၣ် လၢတၢ်ဘၣ်ယိၣ်ဘၣ်ဘီ လၢတၢ်ကီတၢ်ခဲ အါအါဂီၢ်ဂီၢ်အဖီခိၣ်န့ၣ်လီၤ. ဘၣ်မနုၤအဃိသတးလဲၣ် တဲဝဲ ပှၤမၤတၢ်ကစီၣ်သ့ၣ်တဖၣ်န့ၣ် ယိၤတဲဝဲဒၣ်လၢ ถูกคุกคาม နီၤ, တၢ်လၢ คุกคาม န့ၣ် အခီပညီနက report ဘၣ်တၢ်ကစီၣ်လၢအသဘျ့န့ၣ်တသ့ဘၣ်. မၤသးဒ်သိးဒီးဖဲန report ထီၣ်တၢ်ဆၢကတီၢ်ခါန့ၣ် ပှၤအိၣ်ခိးထီၣ်ဃာ်နဖိသၣ်ခံတကျိၤမၤသးဒ်န့ၣ် နီ ခီပညီန့ၣ် နကတဲထီၣ်ပယီၤအတၢ်အၢတၢ်သီ အတၢ်တဂ့ၤတဝါဘၣ်သ့ၣ်တဖၣ် အတၢ်မၤသံမၤဝီသ့ၣ်တဖၣ် ပှဲၤထးခိၣ်န့ၣ် နပာ်ဖျါထီၣ်တသ့ဘၣ် တဲဝဲဒၣ်. အဃိသတးဒီးန့ၣ် အဝဲဒၣ် Fenster တဂၤအံၤန့ၣ် တူၢ်ဝဲဒၣ်တကဲဘၣ်, တူၢ်ဝဲဒၣ်တကဲဘၣ်လၢ မ့ၢ် report တၢ်ကစီၣ်ဖဲကီၢ်ပယီၤပူၤဒ်အံၤယံာ်ယံာ် ဒုးတကဲထီၣ်တၢ်အဲၣ်တၢ်ကွံဘၣ် တဲဝဲဒၣ် ပှၤကဖီၣ်သါလီၤ. အဃိသတးန့ၣ် အဝဲဒၣ်ဆၢတဲာ်လီၤသးလၢကက့ၤဝဲဒၣ်လၢအဟံၣ်န့ၣ်လီၤ. ဘၣ်ဆၣ်သနာ်က့ တဲဝဲဒၣ်ဖဲအိၣ်လၢကဘီယူၤပျီအဆၢကတီၢ်ခါ ပယီၤသုးသ့ၣ်တဖၣ်လဲၤဖီၣ်ဝဲအီၤဖဲန့ၣ်တပျၢ်ဃီအကစၢ်မးန့ၣ် တသ့ၣ်ညါလီၤအသးဘၣ်, contact ဒီးအဘူးအတံၢ်အ family ဒီးအပီၢ်ရီသ့ၣ်တဖၣ်န့ၣ် တန့ၢ်ဘၣ်, က contact ဒီးအဝဲဒၣ် အမဲရကၤအမီၤသီလၢဝ့ၢ်တကူၣ်သနာ်က့န့ၣ် တၢ်တဟ့ၣ်အီၤခွဲးစ့ၢ်ကီးဘၣ်န့ၣ်လီၤ. ဒီးပဝံၤဝဲဒၣ်ဖဲန့ၣ်န့ၣ် အခီပညီန့ၣ် တၢ်ခွဲးတၢ်ယာ်လၢအဂီၢ်န့ၣ် ခံသူ ခံမးတကးဘၣ် ခံယုၢ်ကလးဃီလီၤ. တထံၣ်တၢ်ကပီၤနီတစဲးဘၣ်န့ၣ်လီၤ. ဒီးလၢအပၢ်မ့ၢ်ဝဲဒၣ်လၢ Buddy Fenster တဂၤစ့ၢ်ကီးနီၤ အဝဲဒၣ်ပာ်ဖျါထီၣ်ဝဲဒၣ်ဒီး CNN န့ၣ်နီၤ ဘၣ်ယိၣ်ဘၣ်ဘီဝဲဒၣ် အဝံသးစူၤတဲဝဲဒၣ်သးဖိခွါန့ၣ် အိၣ်ဒီးတၢ်ဘၣ်ယိၣ်ဒိၣ်မးနီၤ လၢမၤတၢ်ကစီၣ်လၢကီၢ်ပယီၤအပူၤအံၤန့ၣ်နီၤ အဝဲပှဲၤဒီးတၢ်ဘၣ်ယိၣ်ဘၣ်ဘီလီၤ. အဃိသတးန့ၣ်ဒီး ပကတဲတ့ၢ်မးလၢတဲဝဲဒၣ် အဝဲတိာ်ပာ်လၢကဟးထီၣ်ကွံာ် လၢကီၢ်ပယီၤပူၤ ကဟဲက့ၤဝဲဒၣ်လၢအဟံၣ်စဲဃဲၤ ဘၣ်ဆၣ်သနာ်က့ဒီးန့ၣ် ဟဲက့ၤဝဲဒၣ် တချုးဟးထီၣ် တချုးဒိးထီၣ်ကဘီယူၤဒံးဘၣ်ဒီး ဘၣ်တၢ်ဖီၣ်အီၤန့ၣ်လီၤ. အပၢ်န့ၣ်ပာ်ဖျါထီၣ်ဝဲဒၣ်ဒ်န့ၣ်နီၤ ဝံၤဘျီန့ၣ် တဲဝဲဒၣ် ဖဲလၢအဝဲ Fenster ဘၣ်တၢ်ဖီၣ်အီၤ ယိၤတဲဒၣ်ဒ်အံၤ แต่หลังจาก Fenster ถูกจับนานกว่า 2 สัปดาห์ จนถึงขณะนี้ครอบครัวยังไม่ทราบว่าลูกชายอยู่ที่ไหน หรือมีอิสรภาพ มีสภาพอย่างไร နီၤ တဲဝဲဒၣ်ဘၣ်တၢ်ဖီၣ်သးဖိခွါန့ၣ် 2 နွံလံ Fenster အပၢ်တဲဝဲဒၣ် တုၤလၢခါခါအံၤန့ၣ် သးတသ့ၣ်ညါဘၣ်နီၤ မ့ၢ်သးဖိခွါန့ၣ် ဘၣ်တၢ်ပျိးနုာ်ဃာ်အီၤဖဲလဲၣ် ဘၣ်တၢ်ဖီၣ်အီၤဖဲလဲၣ် အဃိသတးဒီးန့ၣ်နီၤ အဝဲဒၣ် Fenster အ family န့ၣ် ဃ့ထီၣ်ဝဲဒၣ်လၢအမဲရကၤပဒိၣ်သ့ၣ်တဖၣ်နီၤ လီၤဆီဒၣ်တၢ် department လၢဘၣ်ထွဲဘၣ်ဃးလိာ်သးဒီးကီၢ်ချၢသ့ၣ်တဖၣ်န့ၣ် မ်ကဆီၣ်သနံးစၢၤသကိး ဟးဃုစၢၤသကိးသးဖိခွါအံၤန့ၣ်တက့ၢ် တဲဝဲဒၣ် နီၤ အဃိသတးဒီးလီၤတံၢ်ဝဲနီၤ တၢ်လၢဒီဖိပၢ်န့ၣ်ဒုး တၢ်ဘၣ်ယိၣ်ဘၣ်ဘီအိၣ်ဒၣ်ဃီလၢဖိအဂီၢ်န့ၣ်နီၤ ဝံၤဘျီန့ၣ်ဒီး မ့မ့ၢ်လၢ Frontier Myanmar နီၤ တၢ်ကစီၣ်တခါဃီလၢ Fenster အဝဲဒၣ်မၤတၢ်ကစီၣ်န့ၣ် Frontier Myanmar တယာ်ဝဲဒၣ် တဲဝဲဒၣ်လၢ Fenster တဂၤအံၤန့ၣ် နီၤ ဘၣ်တဘၣ်တၢ်ကဖီၣ်အီၤ ဒီးတၢ်ကလဲၤပျိးနုာ်အီၤလၢ အင်းစိန် နီၤ အဃိာ်ပူၤန့ၣ်လီၤ. ဒီးတဲဝဲဒၣ် အင်းစိန် အဃိာ်တဖျၢၣ်အံၤန့ၣ် အမံၤဟူသၣ်ဖျါဒိၣ်မး တဲဝဲဒၣ်လၢ မ့ၢ်ဃိာ်တဖျၢၣ်လၢအၢသီလီၤပျံၤလီၤဖုး နးနးကျံၤကျံၤဒိၣ်မးန့ၣ်လီၤ. တဲဝဲဒၣ်ဒ်န့ၣ်နီၤ အဃိသတးဒီးန့ၣ်ဒီး ပှၤလၢအမၤစၢၤ ပှၤလၢအလီၤတဲာ်လၢဃိာ်ပူၤ ပှၤလၢဘၣ်တၢ်ဖီၣ်န့ၢ်ဆူၣ်အီၤ ပှၤလၢ လဲၤပာ်ဖျါထီၣ်သးသ့ၣ်တဖၣ်န့ၣ် ပာ်ဖျါထီၣ်ဝဲဒၣ်ဒ်အံၤနီၤ စးထီၣ်လၢလါ February ထီၣ် 1 သီ နီၤ ပှၤဖီၣ်န့ၢ်ပှၤကညီန့ၣ် တဲတစှၤန့ၣ်ဒီးအဂၤ 9500 ဘၣ်. ဒီးလၢပှၤ 5900 အကျါအံၤန့ၣ် ပှၤမၤတၢ်ကစီၣ်ဘၣ်ဃုာ်တဲဝဲဒၣ်တစှၤန့ၣ်ဒံး 87 ဂၤဘၣ်. နီၤ 87 ဂၤဘၣ်. ဒီးတဲဝဲဒၣ် ซึ่งยังมีนักข่าวถูกคุมขังอีก 51 คน အခီပညီ 87 ဂၤန့ၣ်ဒီး တနီၤဒုးထူၣ်ဖျဲးဝံၤလံ နီၤ ခါခါအံၤန့ၣ် အိၣ်တ့ၢ်ဒံးလၢဃိာ်ပူၤန့ၣ် 51 ဂၤညါန့ၣ်လီၤ. နီၤ 51 ဂၤညါန့ၣ်လီၤ. အဃိသတးဒီးန့ၣ် တဲဝဲဒၣ်ကီၢ်ပယီၤ နီၤ လၢအိၣ်လၢသုးတၢ်ပၢအဖီလာ်အံၤ နီၤ တၢ်ကစီၣ်ခဲလၢာ်ခဲဆ့လၢကီၢ်ပူၤမ့ၢ်ဂ့ၤ လၢကီၢ်ချၢမ့ၢ်ဂ့ၤ report ထီၣ်အတၢ်ဖံးတၢ်မၤသ့ၣ်တဖၣ်န့ၣ် တသဘျ့ဘၣ် နီၤ မၤတၢ်တသ့နီတပူၤလၢၤဘၣ် အဲၣ်ဒိးတဲပှဲၤထးခိၣ်နာ်က့ တဲတသ့ဘၣ်. အဃိသတးဒီးန့ၣ် တဲဝဲဒၣ်ပှၤမၤတၢ်ကစီၣ်အါဒံအါဂၤနီၤ ဘၣ်တၢ်နီၢ်စံၣ်ကွံာ်အီၤ နီၢ်ဟးထီၣ်ကွံာ်အီၤ ယိၤသူဝဲတၢ်ကတိၤလၢ narrative တၢ်လၢ narrative န့ၣ် တမ့ၢ် ขับไล่ ဘၣ် ขับไล่ ဒီး narrative န့ၣ် အလီၤဆီလိာ်သး မ့မ့ၢ် ขับไล่ န့ၣ် ဟဲ စံၣ်ကွံာ် narrative န့ၣ် အခီပညီန့ၣ် ဘၣ်တၢ်မၤနီၣ်မၤဃါဃာ်နၤလၢနဟဲဝဲနုာ်လၢကီၢ်တဘ့ၣ်အပူၤတန့ၢ်လၢၤဘၣ်. အဝဲန့ၣ် တဲဝဲဒၣ်ပှၤမၤတၢ်ကစီၣ်သ့ၣ်တဖၣ်န့ၣ် ဘၣ်တၢ်န့ၢ်ရထ့ၣ်ထီၣ်ကွံာ်အီၤ, ဘၣ်တၢ်ကွံာ်သူဃာ်အခံကိးအမံၤနီၤ, ဒီးထူၣ်ဝါလၢခံန့ၣ် ဟဲဝဲနုာ်ဝဲဒၣ်တန့ၢ်ဘၣ်န့ၣ်လီၤ. ဒီးပှၤမၤတၢ်ကစီၣ်တနီၤနီၤန့ၣ် ကွဲးဖျါဝဲဒၣ်လၢတနီၤနီၤ ဘၣ်စံၣ်အိၣ်လၢပှၢ်ပူၤ ဒ်သိးဒီးအသးသမူကပူၤဖျဲးအဂီၢ်, တနီၤနီၤန့ၣ် ဘၣ်လဲၤစံၣ်အိၣ်ကဒီးကလုာ်ဒူၣ်သ့ၣ်တဖၣ် လၢထံဆၢကီၢ်ဆၢန့ၣ်လီၤ. အဝဲန့ၣ် ပကတဲတ့ၢ်မးလၢပှၤမၤတၢ်ကစီၣ်သ့ၣ်တဖၣ်န့ၣ် အတၢ်အိၣ်မူတ easy တအေးအေးဆေးဆေးလၢကီၢ်ပယီၤအပူၤဘၣ်. တဲဝဲဒၣ် တၢ်မ့ၢ်လီၤပျံၤလီၤဖုးထဲလဲၣ်ထဲလဲၣ်ဘၣ်ဆၣ်သနာ်က့ ပှၤမၤတၢ်ကစီၣ်အိၣ်ဒံးတနီၤနၤဧၢ တဲဝဲ ပှၤသ့ၣ်တဖၣ်န့ၣ် လၢတၢ်သူၣ်အ့ၣ်တဲာ်တၢ်သးအ့ၣ်တဲာ် လၢအဲၣ်ဘၣ်အတၢ်ဖံးတၢ်မၤ အဲၣ်ဒိးဒုးသ့ၣ်ညါပှၤလၢအအိၣ်လၢဟီၣ်ခိၣ်ဒီတဖျၢၣ်ညါ ဘၣ်ထွဲဘၣ်ဃးလိာ်သးဒီး တၢ်အိၣ်သးတၢ်ကဲထီၣ်သးလၢကီၢ်ပယီၤပူၤသ့ၣ်တဖၣ်န့ၣ် ပှၤသ့ၣ်တဖၣ်န့ၣ် တူၢ်နးတူၢ်နုာ်အိၣ်ဒံးဒၣ်တၢ်လၢကီၢ်ပယီၤပူၤ, ဘၣ်ဆၣ်သနာ်က့ တၢ်လၢအသုဝဲသ့ၣ်တဖၣ်မၤဝဲဒၣ်သ့န့ၣ် ကဘၣ်အိၣ်ခူသူၣ်ဝဲဒၣ်လၢဝ့ၢ်တဖျၢၣ်န့ၣ်တသီ လၢန့ၣ်တဖျၢၣ်တသီ, ကဘၣ်ဆီတလဲကွံာ်အဒၢးတလီၢ်လီၢ်လီၤ. အိၣ်ဝဲဒၣ်တၢ်လီၢ်တတီၤလီၢ်လီၢ်န့ၣ် အါန့ၢ်သၢသီတဘူၣ်ဘၣ်, ကဘၣ်ဆီတလဲကွံာ်အတၢ်လီၢ်ကွ့ၢ်ကွ့ၢ် ဒ်သိးဒီးပှၤဖီၣ်အီၤသုတန့ၢ် သုတချုးဘၣ်တဂ့ၤန့ၣ်လီၤ. တဲဝဲဒၣ်ဒ်န့ၣ်, အ့နၤ ယတၢ်ကစီၣ်တခါအံၤ ဆိကမိၣ်သးလၢကလၢာ်လံ တကလၢာ်ဒံးမ့ၢ်အိၣ်ဖးထီဒံးညါ, ဒီးတဲဝဲဒၣ် တကးဘၣ်တမ့ၢ်ထဲပှၤအမဲရကၤဖိအမၤတၢ်ကစီၣ်သ့ၣ်တဖၣ် လၢပယီၤသုးခိးကွၢ် အသုဝဲသ့ၣ်တဖၣ်အခီၣ်ခါ ဒီးပယီၤသုးဖီၣ်အီၤသ့ၣ်တဖၣ်န့ၣ် တမ့ၢ်ဘၣ်. တဲဝဲဒၣ်ပှၤကီၢ်ပယီၤဖိဒၣ်လဲာ်သနာ်က့န့ၣ် ပှၤမၤတၢ်ကစီၣ်လၢကီၢ်ပယီၤဒၣ်လဲာ်သနာ်က့န့ၣ် တညီစ့ၢ်ကီးဘၣ်. တဲဝဲဒၣ်မံၤလၢ Nathan Mong အိၣ်တဂၤကဲဝဲဒၣ် ပယီၤ ဘၣ်ဆၣ်သနာ်က့ဒီးန့ၢ်ဝဲဒၣ်အမဲရကၤအလံာ်အလဲၢ်သ့ၣ်တဖၣ် အဝဲမ့ၢ်ပှၤလၢဒုးအိၣ်ထီၣ်ဝဲဒၣ် တၢ်ကစီၣ်သန့တခါကိးဝဲဒၣ်လၢ Kamayut Media ဒီးကိးအိၣ်တခါဒံးကိးဝဲဒၣ်လၢ Hanta Yin Producer အဝဲကဲဝဲဒၣ် ပှၤကီၢ်ပယီၤဖိတဂၤဒီးဘၣ်တၢ်ဖီၣ်အီၤစ့ၢ်ကီး ဒီးအဝဲဒၣ် Kamayut အတၢ်ကစီၣ်န့ၣ် ပာ်ဖျါထီၣ်ဝဲဒၣ် လၢပှၤလၢအလဲၤပာ်ဖျါထီၣ်သးသ့ၣ်တဖၣ်န့ၣ် ယိၤတဲဝဲဒၣ်ဒ်အံၤ เกาะติดการรายงานและการจับกุม และสังหารผู้ประท้วงต่อต้านกองทัพ အဝဲပာ်ဖျါထီၣ်ဝဲဒၣ်ဘၣ်ထွဲဘၣ်ဃးလိာ်သးဒီးပှၤလၢအလဲၤပာ်ဖျါထီၣ်သး နီၢ်ကံၣ်မ့ၢ် online သ့ၣ်တဖၣ်န့ၣ် ဘၣ်တၢ်မၤသံကွံာ်အီၤသ့ၣ်တဖၣ် အဝဲဒၣ်ပာ်ဖျါထီၣ်ဝဲဒၣ် ဒီးတုၤဝဲဒၣ်လၢလါမးရှးထီၣ် 9 သီန့ၣ် ဖဲအသုဝဲသ့ၣ်တဖၣ်အတၢ်ကစီၣ်သန့အလီၢ်န့ၣ် သုးအကါဟဲပတုာ်ပံးဃာ်ကျဲမနုၤမတၤဝံၤဘျီန့ၣ် တၢ်ဖိဝဲနုာ်ဖီၣ် နဲနုာ်လီၤဖီၣ်ဝဲဒၣ် Kamayut အတၢ်ကစီၣ်သန့တခါန့ၣ် ဖီၣ်ချုးဝဲဒၣ်ပှၤမၤတၢ်ကစီၣ်ဖဲန့ၣ်ခံဂၤန့ၣ်လီၤ. တၢ်ကစီၣ်ပာ်ဖျါထီၣ်ဝဲဒၣ်လၢ แหล่งข่าวสองคน แหล่งข่าวสองคนซึ่งคุ้นเคยกับนักข่าวทั้งคู่กล่าวว่า เนธาน มอง และฮันตา ยิง ถูกทรมาน ပာ်ဖျါထီၣ်ဝဲဒၣ်လၢ Nathan Mong တဂၤ ဒီး Hanta Ying တဂၤခံဂၤအံၤန့ၣ် ဘၣ်တၢ်ဖီၣ်အီၤချုးဝံၤဘျီန့ၣ် တဲဝဲဒၣ်ဘၣ်တၢ်က့ၤကိးအီၤ ဒီးဘၣ်တၢ်မၤဆါအီၤ ယိၤတဲဝဲ ทรมาน. တၢ်လၢ ทรมาน န့ၣ် တမ့ၢ်မၤသံနၤက့ဘၣ်, မၤဆူးမၤဆါနၤတုၤလၢနတူၢ်တန့ၢ်ဘၣ် နကိးကလူကိးကလီန့ၣ် ဘၣ်တၢ်မၤအသုဝဲသ့ၣ်တဖၣ်ခံဂၤန့ၣ် နးနးကျံၤကျံၤယံာ်ဝဲဒၣ်တၢ်ဆၢကတီၢ်ခံနွံညါန့ၣ်လီၤ. ခံနွံညါန့ၣ် တဲဝဲဒၣ်တၢ်ခံဂၤအံၤန့ၣ် ပှၤခွဲးဖးအီၤ တဂၤပှၤဒုးအိၣ်အီၤလီၢ်တကဆူး တဂၤပှၤဒုးအိၣ်လီၢ်တကဆူး, ဘၣ်ဆၣ်သနာ်က့ဒီး လီၢ်ခံဖျၢၣ်န့ၣ် ဘုးတၢ်လိာ်သးလီၤ. လီၢ်ခံဖျၢၣ်န့ၣ် ဘုးတၢ်လိာ်သးလီၤ. အခီပညီ အဝဲတဂၤအိၣ်လၢအစ့ၣ်တပၤ အဝဲတဂၤအိၣ်လၢအဆွဲတပၤ, လၢအဆွဲတပၤတဂၤန့ၣ် ပှၤမ့ၢ်မၤဒၢၣ်မၤလီၤအီၤန့ၣ် အစ့ၣ်တပၤနၢ်ဟူဝဲပှဲၤနၢ်ပူၤခံတိၢ်လၢလီၤ တၢ်ဘုးတၢ်လိာ်သးလီၤဒီး တဲဝဲဒၣ်ဖဲပှၤသံကွၢ်သမံသမိးအသုဝဲသ့ၣ်တဖၣ်န့ၣ် ပယီၤသုးမၤဒၢၣ်မၤလီၤတီၤအီၤဖဲန့ၣ်န့ၣ် တဒုးအီၣ်မ့ၤဘၣ် တဒုးအီၣ်ထံဘၣ် အသီအါမး ကးဘၢတံၢ်ဃာ်ဝဲဒၣ်အမဲာ် အပတီၢ်တုၤလၢတိၢ်က့ၤမုၢ်နံၤ တိၢ်က့ၤမုၢ်သီတဘၣ်လၢၤဘၣ် တဲဝဲဒၣ် မ့ၢ်မုၢ်နၤခီဧါ မ့ၢ်မုၢ်ဆါခီဧါ တသ့ၣ်ညါတၢ်ဆၢကတီၢ်လၢၤဘၣ် တဲဝဲဒၣ် ဒီးတဲဝဲဒၣ်ပူၤကွံာ်ဝဲဒၣ်ဖဲန့ၣ်န့ၣ် ယဲၢ်သီန့ၣ် ပှၤခံဂၤန့ၣ် တဲဝဲဒၣ်ဘၣ်တၢ်မၢချံးလီၤခီၣ် ခီၣ်လ့ခိၣ်နီၤ ခီပညီန့ၣ် ချံးလီၤခီၣ်လ့ခိၣ်လၢယံၤကဲဒီလိၣ်အဖီခိၣ်န့ၣ် ယံၤကဲဖးဒိၣ်တလိၣ်ဖီခိၣ် ကဘၣ်ချံးလီၤခီၣ်ဖဲန့ၣ်လီၤ. တုၤလၢယံၤကဲဖးဒိၣ်တလိၣ်န့ၣ် လီၤကလဲကွံာ်တစု တဲဝဲဒၣ် ဖဲန့ၣ်အခါန့ၣ် တဲဝဲဒၣ်မ့မ့ၢ်လၢအဝဲတဂၤခီန့ၣ် ဘၣ် ပှၤမၢဝဲဒၣ်ဖီၣ်ဟုတံၢ်ဃာ်ဝဲဒၣ်ယံၤကဲကိၣ်လိၣ်ဖးဒိၣ်န့ၣ် ဟူးတန့ၢ်ဂဲၤတန့ၢ်ဘၣ် တဲဝဲဒၣ်. နမ့ၢ်ဟူးနမ့ၢ်ဂဲၤထီၣ်န့ၣ် ယံၤကဲချံၣ်တလၢနတူၢ်တကဲဘၣ် နဘၣ်တူၢ်ဒ်န့ၣ်လီၤ. နမ့ၢ်ဟူးထီၣ်ဂဲၤထီၣ်န့ၣ် ပှၤလဲၤနၤဒီးသ့ၣ်နီၣ်ကုာ်ဖဲန့ၣ်န့ၣ် ထးထးထးကလး ပှၤထံးဝဲဒၣ်ဒီးကျိခံတဲဝဲ ဒီးပှၤတနီၤတယာ်ဝဲဒၣ်မ့ၢ်တၢ်ခံဂၤမ့ၢ်အသံလီၤညီခီဧါ တဲဝဲဒၣ်. Nathan Mong တဂၤဒီး Hanta Ying တဂၤခံဂၤအံၤန့ၣ် ပှၤတယာ်ဝဲဒၣ်လၢသံဧါသု တၢ်အံၤပှၤမၤဒၢၣ်မၤလီၤတဘၢဘၢန့ၣ်ညါ ဘၣ်ဆၣ်နာ်က့ဒီးတဲဝဲဒၣ်ခံဂၤန့ၣ် အိၣ်မူဒံးနီၤ တသံဘၣ် ဒီးဘၣ်တၢ်အကတၢၢ်န့ၣ် ဘၣ်တၢ်လဲၤဆှၢက့ၤအီၤလၢ အ့စ့ၣ်အဃိာ်ပူၤန့ၣ်လီၤ. တၢ်ကစီၣ်န့ၣ်တဲဝဲဒၣ်ဒ်န့ၣ် ဒီးအိၣ်ဒံးတဘျုးခါညါအိၣ်ဒံးလၢ ယပၣ်အပှၤမၤတၢ်ကစီၣ်တဂၤဒ် ယဆိကမိၣ်ယတတဲညီလၢၤဘၣ် မ့ၢ်တဲဒ်ဘၣ်ဒီးအမနုၤ 20 တကတၢၢ်ဘၣ် ယဆိကမိၣ်သးတၢ်တခါအံၤ နီၤဝဲဒၣ်ကွဲးဘၣ်ထွဲစ့ၢ်ကီးဝဲဒၣ်ဒီး ယပၣ်ပှၤမၤတၢ်ကစီၣ်တဂၤလၢပှၤဖီၣ်အီၤချုးတၢ်တဂၤန့ၣ် ဂ့ၤကၣ် နီၤလၢအပူၤကွံာ်လီၤန့ၣ်ဒီး ဘၣ်တၢ်ပျၢ်ကွံာ်အီၤ ဘၣ်တၢ်ပျၢ်ကွံာ်အီၤ အဃိသတးဒီးန့ၣ်ဒီး ပကတဲတ့ၢ်မးလၢ အဝဲန့ၣ် အစှၤကတၢၢ်န့ၣ် ပှၤလၢလဲၤခီဖျိဘၣ်တၢ်ဖီၣ်တၢ်စၢအီၤဖဲန့ၣ်သ့ၣ်တဖၣ်န့ၣ် သ့ၣ်ညါဝဲဒၣ်လီၤတံၢ်လီၤဆဲး လီၤဆီဒၣ်တၢ်ပှၤမၤတၢ်ကစီၣ်သ့ၣ်တဖၣ်န့ၣ် သ့ၣ်ညါဝဲဒၣ်လီၤတံၢ်နီၤလၢ အ့စ့ၣ်အဃိာ်န့ၣ် အထုးအကၠီအိၣ်ဒ်လဲၣ် လီၤပျံၤလီၤဖုးထဲလဲၣ် နီၤတနီၤနီၤတဲဝဲဒၣ်တၢ်ဖှီဖဲန့ၣ် တၢ်သးဃ့ဖဲန့ၣ် မ့ၢ်တၢ်ပလါဖဲန့ၣ် အကယၢ်ပာ်ဝံၤလီၤ. ကသံၣ်ကသီလၢလၢပှဲၤပှဲၤတအိၣ်ဘၣ် လီၤမံလီၤဂဲၤနတလိၣ်တဲဘၣ်လၢအဂ့ၤအဝါန့ၣ် နတလိၣ်တဲဘၣ် နီၤဘၣ်အၢတဘၣ်သ့တဲဝဲဒၣ်. တၢ်တခါန့ၣ် ကနၣ်ဃီန့ၣ်အံၤ ဆိကမိၣ်လၢအဂ့ၢ်ကျိၤတသ့လၢၤဘၣ် လီၤသးကညီၤဒိၣ်မး. အဃိသတးဒီးန့ၣ် ပှၤလၢအဟ့ၣ်လီၤသး ဒ်အမ့ၢ်ပှၤမၤတၢ်ကစီၣ်သ့ၣ်တဖၣ်အံၤန့ၣ် အဝဲဒၣ်ဘၣ်သဂၢၢ်ဒီးတၢ်ဒ်အံၤန့ၣ် ပမ့ၢ်ဆိကမိၣ်ကဒါက့ၤနီၤ ခီဖျိပမ့ၢ်တအိၣ်ဒီးပှၤဒ်အံၤဘၣ်သ့ၣ်တဖၣ်န့ၣ် တၢ်မ့ၢ်တၢ်တီတၢ်အၢတၢ်သီလၢအအိၣ်ဝဲဒၣ် လၢတၢ်ကိးပူၤလၢပတထံၣ်ဒီးပတသ့ၣ်ညါဘၣ်သ့ၣ်တဖၣ်န့ၣ် ပှၤမၤတၢ်ကစီၣ်မ့ၢ်တအိၣ်ဘၣ်န့ၣ် ပတထံၣ်ဒီးပတနၢ်ဟူဘၣ်ဘၣ်န့ၣ်လီၤ. အဝဲအံၤမ့ၢ်ဝဲဒၣ် ပှၤမၤတၢ်ကစီၣ်သ့ၣ်တဖၣ်အတၢ်ဘူၣ်တၢ်တီၢ် လၢအတၢ်လဲၤခီဖျိဘၣ်ဝဲဒၣ် ဘၣ်ထွဲဘၣ်ဃးလိာ်သးဒီး အ့စ့ၣ်အဃိာ် လၢရၤအဃိာ်လၢဟီၣ်ခိၣ်ဖျၢၣ် ဖီခိၣ်တဖျၢၣ်အံၤအဂ့ၢ်အကျိၤန့ၣ်လီၤ. ဒုးသ့ၣ်ညါတမူတကိးသ့ၣ်တဖၣ်ထဲအံၤလီၤ. တၢ်ဘျုးလီၤ.